ဒီးပယတဲဘၣ်သုဒီးကစီၣ်တခါနီၤ, ဖဲတနံၤညါအံၤအသီ 30 န့ၣ်မ့ၢ်နီၤ, အကဲဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်လၢဘၣ်ဟးသမံသမိးဝဲဘၣ်ဃးလၢ တၢ်ဖိတၢ်လံၤလၢပှၤထုးထီၣ်ဝဲမ့ၢ် FDA approve ဧါ, အဝဲအဘၣ်တၢ်သိၣ်တၢ်သီအဘၣ်တၢ်ဘျၢဧါန့ၣ် အဝဲသ့ၣ်လူၤဆဲးကွၢ်မ့ၢ်နီၤ, ဒီးအဝဲသ့ၣ်လဲၤကွၢ်ဝဲဒၣ်လၢ စဲယိၤဖးဒိၣ်တဖျၢၣ်န့ၣ်န့ၣ် အဝဲသ့ၣ် လဲၤကွၢ်လီၤဒ်လံခံဘီဒ်န့ၣ် စဲယိၤတဖျၢၣ်န့ၣ် ဘၣ်တၢ်သၢယီၤန့ၣ် တၢ်သ့ၣ်ညါအီၤမ့ၢ်နီၤ. ဒီးစဲယိၤတဖျၢၣ်အံၤန့ၣ် အဝဲသ့ၣ်ထုးထီၣ်ဖိတၢ်လံၤမတၤသ့ၣ်တဖၣ်လဲၣ်န့ၣ် အထုးထီၣ်ဝဲဒၣ် ဘၣ်ဃးဝဲလၢကသံၣ်ကသီဘၣ်ဃးလၢ သ့ဂံၢ်ဝၣ်စဲမ့ၢ်နီၤ, အကိးဝဲဒၣ်လၢ ယိၤကိးဝဲဒၣ်လၢ สมุนไพร မ့ၢ်နီၤ, အထုးထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဒီးဖဲလၢတၢ်လဲၤသမံသမိးန့ၣ်န့ၣ် တၢ်ဖိတၢ်လံၤလၢအထုးထီၣ်ဝဲသ့ၣ်တဖၣ်အံၤမ့ၢ်နီၤ, အဝဲဒ်သိးလၢ FDA approve န့ၣ် တဖျိဘၣ်မ့ၢ်နီၤ, အကဲဝဲခီပညီန့ၣ် အဝဲသ့ၣ်တၢ်ဖိတၢ်လံၤကျါန့ၣ် တဘၣ်တၢ်သိၣ်တၢ်သီတၢ်ဘျၢဘၣ် ရှဲရှဲန့ၣ်, ဒီးတၢ်ကစီၣ်ပာ်ဖျါဝဲဒၣ်လၢ တၢ်ဖိတၢ်လံၤသ့ၣ်တဖၣ်မ့ၢ်နီၤ လၢအဝဲသ့ၣ်ထုးထီၣ်ဝဲသ့ၣ်တဖၣ်အံၤ ဒ်သိးလၢပှၤကညီမ့ၢ်သူဘၣ်န့ၣ်န့ၣ် အကလဲၤမၤဘၣ်ဒိဝဲဒၣ် ကလံၤကျိၤမ့ၢ်နီၤ, အကလံၤကျိၤ ဝံၤလီၤဒ်န့ၣ် အကလဲၤနုာ်လီၤမၤဘၣ်ဒိဝဲဒၣ်ပသိၣ်သ့န့ၣ်န့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒ်န့ၣ်မ့ၢ်နီၤ. ဒီးကသံၣ်ကသီလၢတၢ်သ့ဝဲသ့ၣ်တဖၣ်န့ၣ်န့ၣ် အဘူးခဲလၢာ်ခဲဆ့န့ၣ်န့ၣ် အိၣ်ဝဲဒၣ် 235,000 ဘူးညါမ့ၢ်နီၤ. အလီၤလၢဝဲဒၣ်လၢစ့ယိၤန့ၣ်န့ၣ် လီၤလၢဝဲဒၣ်လၢ အကကွဲၢ် 100 ညါမ့ၢ်နီၤ, အ့တစှၤတဘၣ် သမုၣ်သကိးဧၢ. ဘၣ်ဆၣ်သနာ်က့ဟီဒုန့ၣ် တၢ်ကစီၣ်ဒုတပာ်ဖျါထီၣ်ဝဲဘၣ် လၢအကဲဝဲဒၣ်ကသံၣ်နၢအမျိုးအစားဖဲလဲၣ်တခါလဲၣ်, မ့ၢ်လီၤဒုန့ၣ် အဘူးဖဲလဲၣ်တခါလဲၣ်, အဝဲသ့ၣ်လၢ တၢ်ကစီၣ်ပူၤန့ၣ် အတပာ်ဖျါထီၣ်ဝဲလီၤတံၢ်လီၤဆဲးဘၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢအတဲထီၣ်ဝဲဟီဒုန့ၣ် အိၣ်ဒၣ်လၢ စဲယိၤလၢအထုးထီၣ်ဝဲဒၣ် ဘၣ်ဃးလၢ သ့ဂံၢ်ဝၣ်စဲကသံၣ်ကသီသ့ၣ်တဖၣ်န့ၣ်မ့ၢ်နီၤ, ဘၣ်ဃးလၢ สมุนไพร န့ၣ် အကဲဝဲဒၣ် ခီဖျိလၢအဝဲသ့ၣ်န့ၣ် FDA တ approve ဘၣ်အဃိသတးန့ၣ် တၢ်လဲၤသ့ဂ့ၢ်ဝဲခဲလၢာ်ခဲဆ့မ့ၢ်နီၤ, ဒီးတၢ်ကစီၣ်န့ၣ်ပာ်ဖျါထီၣ်ဝဲကဲလီၤမ့ၢ်နီၤ. အဃိသတး ထံၣ်ဒီးကစီၣ်တခါအဃိသတး အဲၣ်ဒိးဟဲတဲပၠးလၢသမုၣ်သကိးဂၤသ့ၣ်တဖၣ်အိၣ်လီၤမ့ၢ်နီၤ, တၢ်ဘျုး.